ဒီးဖဲန့ၣ်အဆၢကတီၢ်န့ၣ် လၢမုၢ်တချုးဟါဖဲန့ၣ်ဒီး ယဟး ယသ့ထီၣ်က့ၤတၢ်ဖိတၢ်လံၤတခါဘၣ်တခါဒီး ယအိးထီၣ်ကွၢ်လၢလံာ်တကဘျံးအပူၤန့ၣ် ယထံၣ်ဒၣ်လၢ အန့ၣ်ပှၤတဲဃာ်ဝဲဒၣ် အဲၣ်စံယ့အလီၢ်လံၤအိၣ်ဖဲန့ၣ်တက့ၢ်. ဒီးဖဲန့ၣ် ပှၤတိၤဃာ်ဒၣ်မံၤအိၣ်တခါဒီး လၢပှၤမံၤကိးဖဲန့ၣ် တၢ်ကဲအံၤသးဒီးယအိၣ်ဒီး ယကွဲးထၢနုာ်လီၤဒၣ်ယမံၤ, ဒီးဖဲန့ၣ်အဆၢကတီၢ် ယကွဲးထၢနုာ်လီၤယမံၤဘၣ်ဒ်န့ၣ် ယကွဲးန့ၣ်အဘူးကကတၢၢ် ယမံၤဖျၢၣ်န့ၣ်ကတၢၢ်တန့ၢ်လၢၤဘၣ်. ဘၣ်မနုၤအဃိသတးလၢန့ၣ် အတၢ်ခါပှၤတိၤဃာ်မံၤတခါန့ၣ်ပှဲၤ ဒီးယတဲဒီးပှၤတိၤပသ့မံၤတခါ, ဘၣ်မနုၤအဃိသတးလၢဘၣ်စံးပသ့ထဲအံၤလၢယမံၤမးန့ၣ်အိၣ်လီၤသၢဖျၢၣ်လွံၢ်ဖျၢၣ်ဒီးတတြီလၢၤဘၣ်ဘၣ်နီၤ. ဒီးဖဲန့ၣ် ယတဲအံၤမ့မ့ၢ်ပှၤလၢအမံၤလၢအထီမး တၢ်ကလဲၤတြီဒ်လဲၣ်နီၤ, ပှၤတိၤမံၤဒ်န့ၣ်. ဒီးဖဲန့ၣ်အဆၢကတီၢ်န့ၣ် အိၣ်ဘၣ်န့ၣ် တၢ်ဆိကမိၣ်န့ၣ်ဆှၢက့ၤယၤ လၢတီအူအဝ့ၢ်ကိးဖဲန့ၣ် မတၤလၢအမံၤထီကတၢၢ်လဲၣ်နီၤ. ဒီးဖဲန့ၣ် ယၤဆိကမိၣ်ဆိကမိၣ်အကတၢၢ်န့ၣ် ယတၢ်န့ၣ်က့ၤကတၢၢ်က့ၤလၢ အန့ၣ်ပသရၣ်ဒိၣ်အဖိမုၣ်ဖိခွါခံဂၤ, ဘျီဒ်ယကွဲးလီၤပသ့ အန့ၣ်နီၢ်တၢ်မုၢ်လၢ်အမူ အမူဘျီန့ၣ်တပာ်လၢ အိၣ်လီၤတုၤနီၢ်တၢ်မုၢ်လၢ်လီၤ. ဒီးဖဲန့ၣ်အဆၢကတီၢ်ယကွဲးဒီး တၢ်လၢဟဲထီၣ်က့ၤလၢယပူၤတခီန့ၣ် ယကတဲာ်ကတီၤဒ်ကတဲာ်ကတီၤဃာ် ကစၢ်ယွၤအကလုၢ်ကထါလၢအဂၤတခါ, ဘၣ်ဆၣ်သနာ်က့ဒီးတုၤမ့ၢ်လၢဟါခီဘျီဒ်န့ၣ် ယကတဲာ်ကတီၤ ဒီးဖဲန့ၣ်တုၤလၢ ယကွဲးတၢ်ဒ်န့ၣ်အဆၢကတီၢ်န့ၣ် ယတၢ်ဆိကမိၣ်န့ၣ် အဆှၢယၤတမျိုး, ဒီးယသ့ၣ်နီၣ်ထီၣ်က့ၤလၢ ပဖိသၣ်အခါ, ပဖိသၣ်ဒ်တမ့ၢ်ဖဲလၢဖဲဒိၣ်ထီၣ်သီသီဖိအခါ, သရၣ်သမါတနီၤန့ၣ် အဝဲတချုးလၢဟ့ၣ်ဂံၢ်ဘါဘျီန့ၣ် တဲဝဲဒၣ်ဒီး တကတီၢ်နၣ်ရံၣ်ခဲအံၤ တၢ်လၢသးမုၢ်စီဆှံဒုးကတိၤသး မ့ၢ်တၢ်ဝဲအံၤ, ဒီးဖဲန့ၣ်လၢယကျိာ်ယကျါတဂၤန့ၣ် ယတဲ, တၢ်နတဲလၢနထးခိၣ်ဒီးနတဲယၤဒီး နတဲဒီးလၢသးမုၢ်စီဆှံဒုးကတိၤနၤ, ဖဲန့ၣ်အဆၢကတီၢ်န့ၣ် မၤသးဒ်သိးလၢပတသ့ၣ်ညါလီၤတံၢ် တၢ်ဂ့ၢ်အခၢၣ်သ့ၣ်တဖၣ်ဒံးဘၣ်. ဒီးဖဲလၢလီၢ်ခံယပလၢၢ်ဘၣ်က့ၤတဆီဘၣ်တဆီမး ယသ့ၣ်ညါက့ၤ အီၤ အအံၤမူအကဒု ယပာ်လီၤယသးလၢ ယကဟ့ၣ်ဂံၢ်ဘါတၢ်ဂ့ၢ်လၢအဝဲန့ၣ်, ဘၣ်ဆၣ်သနာ်က့ တုၤလၢဆၢကတီၢ်ခဲအံၤန့ၣ် တၢ်ကတီၢ်ဒ်အံၤဘီဒ်န့ၣ် မၤသးလၢယအဲၣ်ဒိးဟ့ၣ်ဂံၢ်ဘါက့ၤလၢအသီတခါ လၢတၢ်လၢဟဲနုာ်လၢယခိၣ်နူာ်ပူၤ, ဒီးဖဲန့ၣ်ယသ့ၣ်ညါက့ၤအီၤ တၢ်ဝဲအံၤန့ၣ် ပှၤတဲသးမုၢ်စီဆှံမၤတၢ်န့ၣ်ကမ့ၢ်တၢ်ဒ်အံၤလီၤ. အဃိသတးဒီး မုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ် လၢလံာ်စီဆှံတတီၤညါအံၤအဖီခိၣ်န့ၣ် မံၤခံဖျၢၣ်အဖီခိၣ်န့ၣ် ယအဲၣ်ဒိးမၤလိဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်ခံမံၤလၢကြၢးအိၣ်ဒီးပဝဲပှၤခရံာ်ဖိ, တၢ်ခံမံၤလၢကြၢးအိၣ်ဒီးပဝဲပှၤခရံာ်ဖိစ့ၢ်ကီးန့ၣ်လီၤ. ပကကွၢ်က့ၤ လံာ်စီဆှံတတီၤညါအံၤလၢအမ့ၢ်ဒၣ်လံာ်ရိမ့ၤအဆၢဒိၣ် 12 အပူၤ, ဒီးပကထံၣ်ဘၣ်က့ၤလၢလံာ်ရိမ့ၤအဝဲအံၤန့ၣ်မ့ၢ်ဝဲဒၣ်စီၤပီလူးအတၢ်ကွဲးအဆိကတၢၢ်, ဒီးပကထံၣ်ဘၣ်က့ၤစိၤဆၢကတီၢ်ဖဲန့ၣ်န့ၣ် စီၤပီလူးမ့ၢ်ကွဲးဒၣ်လၢပှၤရိမ့ၤအိၣ်ဘၣ်ဆၣ်ဒီးကတီၢ်နၣ်ရံၣ်ခဲအံၤန့ၣ် ပကပာ်ဒ့အမ့ၢ် သရၣ်ဖးဒိၣ်စီၤပီလူး အဝဲကတိၤတၢ်ဒီးပှၤ, ဒီးဟ့ၣ်ဂံၢ်ဘါက့ၤပှၤ လၢမုၢ်မဆါတနံၤညါအံၤ တၢ်အိၣ်သးတၢ်မၤသးဒီးပှၤန့ၣ်တက့ၢ်. ဒ်ပတဲတ့ၢ်လီၤ တၢ်ဂ့ၢ်ခံမံၤလၢပကြၢးကွၢ်လိ, တၢ်ဂ့ၢ်ခံမံၤလၢကြၢးအိၣ်ဒီးပှၤ မ့ၢ်စ့ၢ်ကီးလီၤ. ဒ်ပမ့ၢ်ပှၤဟီၣ်ခိၣ်ဖိတဂၤအသိး ပအိၣ်ဒီးပတၢ်အိၣ်မူ လၢပကဘၣ်အိၣ်မူအီၤလၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်လီၤ. တဘျီတခီၣ်တၢ်အိၣ်မူအဝဲအံၤန့ၣ် ပလဲၤခီဖျိထဲတၢ်မုာ်တသ့ဘၣ်. ဒီးဒ်န့ၣ်အသိး တၢ်ဖီၣ်စ့ၢ်ကီးတအိၣ်ထီဘိဘၣ်. ပကဘၣ်လဲၤခီဖျိတၢ်လီၤ. ဒ်ပမ့ၢ်ပှၤကညီတဂၤအသိး ပကဘၣ်လဲၤခီဖျိတၢ် ဒီးတၢ်လၢအအိၣ်ဒီးပှၤန့ၣ်မ့ၢ်ဝဲဒၣ် တၢ်အဖှီၣ်, ဒီးဒ်န့ၣ်အသိးတၢ်သးခုလီၤ. ဒ်န့ၣ်အသိးပှၤကၠိဖိတဂၤစ့ၢ်ကီး အဝဲတုၤမ့ၢ်လၢမၤလိတၢ်န့ၣ် တၢ်လၢကဘၣ်အိၣ်ဒီးန့ၣ်မ့ၢ်ဒၣ်တၢ်ဂုာ်ကျဲးစၢးလီၤ. မ့ၢ်တဂုာ်ကျဲးစၢးတၢ်န့ၣ် တတုၤလၢအဖီတၢၣ်နီတဘျီဘၣ်. အဃိသတးဒီး ဘၣ်ထွဲဒီးတၢ်ဂ့ၢ် လၢအမ့ၢ်ဝဲဒၣ် တၢ်ခံမံၤလၢကြၢးအိၣ်ဒီးပဝဲပှၤခရံာ်ဖိသ့ၣ်တဖၣ်န့ၣ် ပကမၤလိသကိးတၢ်ဂ့ၢ်တၢတဘီလၢအမ့ၢ်ဝဲဒၣ် တၢ်လၢကြၢးအိၣ်ဒီးပဝဲပှၤခရံာ်ဖိန့ၣ်မ့ၢ်ဝဲဒၣ်တၢ်မုၢ်လၢ်လၢအမူန့ၣ်လီၤ. ပှၤကွဲးလံာ်တဂၤတဲဝဲဒၣ် ပှၤကညီတဂၤလၢတုၤမ့ၢ်အတအိၣ်ဒီးတၢ်မုၢ်လၢ်န့ၣ် ဘၣ်တၢ်ပာ်ပနီၣ်အီၤဒ်အမ့ၢ်ပှၤသံတဂၤလီၤ. အဃိသတးဒီး ပှၤလၢအတအိၣ်ဒီးတၢ်မုၢ်လၢ်န့ၣ် မ့ၢ်ပှၤလၢအသံလီၤ. ဒီးဒ်န့ၣ်အသိး ပှၤကွဲးလံာ်တဂၤစ့ၢ်ကီးဟ့ၣ်ဂံၢ်ဟ့ၣ်ဘါဝဲဒၣ်ပဝဲယွၤပဂီၢ်မုၢ်သ့ၣ်တဖၣ် သ့ၣ်ညါဝဲခီဖျိလၢတဘျီတခီၣ်န့ၣ် ပတၢ်အိၣ်သးတၢ်ကီတၢ်ခဲမ့ၢ်အိၣ်ဘၣ်န့ၣ် ပအဲၣ်ဒိးကဒံကဒါ, ဒီးဟ့ၣ်ဂံၢ်ဘါဒီးတဲဒၣ် လၢပတၢ်ကွၢ်ဆၢၣ်မဲာ်န့ၣ် အိၣ်ဝဲဒၣ်အါမံၤအါမံၤလီၤ. တဘျီတခီၣ်တၢ်ကီတၢ်ခဲကအိၣ်လီၤ. ဘၣ်ဆၣ်သနာ်က့ တလိၣ်လၢပကဒံကဒါဘၣ်. မ့ၢ်ဂ့ၢ်ဒ်လဲၣ်န့ၣ် တဘျီတခီၣ်န့ၣ် ပဆိကမိၣ်ဒၣ်ထဲတၢ်ကီတၢ်ခဲန့ၣ်ဘၣ်ပှၤလီၤ. ဘၣ်ဆၣ်သနာ်က့ဒီးတၢ်ကီတၢ်ခဲန့ၣ် ဘၣ်ဒၣ်ပှၤဟီၣ်ခိၣ်ဖိလၢအအိၣ်လၢဟီၣ်ခိၣ်ချၢကိးဂၤဒဲးလီၤ. ပမ့ၢ်ဘၣ်ကွၢ်က့ၤ လံာ် 1 ပ့းတရူးအဆၢဒိၣ် 5 အဆၢဖိ 9 လၢအကတၢၢ်န့ၣ် ပာ်ဖျါန့ၢ်ပှၤလၢ အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ်န့ၣ် ဘၣ်တၢ်နးတၢ်ဖှီၣ်တမံၤဃီ လၢဟီၣ်ခိၣ်ချၢအံၤလီၤ. အဃိသတးဒီးတဘျီတခီၣ်န့ၣ် ပကအုကစွါဝဲဒၣ်လၢပတၢ်အိၣ်မူပတၢ်လဲၤခီဖျိ, ဒီးလၢပတၢ်လဲၤခီဖျိအပူၤန့ၣ် မၤသးဒ်သိးလၢ ပတၢ်မုၢ်လၢ်သ့ၣ်တဖၣ်န့ၣ် အဲၣ်ဒိးဟးမၤကွံာ်ဝဲလၢကျဲ, အဲၣ်ဒိးဒံကွံာ်ဒံဖျိကွံာ်ဝဲလၢကျဲလီၤ. ဘၣ်ဆၣ်သနာ်က့ဒီး လံာ် 1 ပ့းတရူးအဆၢဒိၣ် 5 အဆၢဖိ 8 ဒုးပာ်ဖျါန့ၢ်ပှၤလၢလၢပှဲၤပှဲၤ, ဒီးဟ့ၣ်ဂံၢ်ဘါပှၤလၢလၢပှဲၤပှဲၤလီၤ. ပအိၣ်လၢဟီၣ်ခိၣ်န့ၣ် တမ့ၢ်ထဲလၢပဘၣ်တၢ်နးတၢ်ဖှီၣ်တဂၤဘၣ်. မ့ၢ်ဂ့ၢ်ဒ်န့ၣ် ပဒီပုၢ်ဝဲၢ်လၢအိၣ်လၢဟီၣ်ခိၣ်ချၢသ့ၣ်တဖၣ်န့ၣ် ဘၣ်တၢ်နးတၢ်ဖှီၣ်ကိးဂၤဒဲးလီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢပကဘၣ်မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်မုၢ်လၢ်လၢအမူ, အိၣ်ဒီးတၢ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤလံာ်ခံမိၤၡ့အဆၢဒိၣ် 1 ဒီးအဆၢဒိၣ် 2 ဖဲန့ၣ်အပူၤ ပကထံၣ်ဘၣ်ဝဲဒၣ်လၢ ဖဲန့ၣ်ပှၤလၢအကွၢ်ဒၣ်ပှၤဆူၣ် လၢလံာ် 1 မိၤၡ့အဆၢဒိၣ် 1 အဆၢဖိ 15 ဖဲန့ၣ် ပကထံၣ်ဘၣ်ဒၣ်လၢ ပှၤကွၢ်ပှၤဆူၣ်အိၣ်ဝဲဒၣ်ခံဂၤလၢမ့ၢ်ဝဲဒၣ် နီၢ်ၡံပြၤဒီးနီၢ်ပူအၤန့ၣ်လီၤ. ဖဲန့ၣ်အဝဲသ့ၣ်တဖၣ်ခီဖျိလၢမ့ၢ်ဝဲဒၣ်ပှၤကွၢ်ပှၤဆူၣ်အဃိသတးန့ၣ် အဲၤကူပတူးအစီၤပၤန့ၣ်တဲဘၣ်ဒၣ်အဝဲသ့ၣ်တဖၣ်နီၤ ဖဲလၢသုမ့ၢ်ကွၢ်ဝဲဒၣ် ပှၤဧ့ၤဘြံၤမုၣ်လၢအဝဲသ့ၣ်မ့ၢ်အိၣ်ဒီးဆူၣ်ဒီးသးဆၢကတီၢ်န့ၣ် သုကဘၣ်မၤသံကွံာ်ဒၣ်အဖိလၢအပိာ်ခွါလီၤ. မ့မ့ၢ်လၢအပိာ်မုၣ်န့ၣ် သုကဘၣ်ဒုးမူအီၤလီၤ. ဒီးဖဲန့ၣ်ပမ့ၢ်ဘၣ်ကွၢ်န့ၣ် ပကဒိသူၣ်ဒိသးသ့လီၤ. နအိၣ်မူပှၤကညီအသးသမူတဖျၢၣ် နကမၤသံအီၤန့ၣ် တမ့ၢ်တၢ်လၢအညီဘၣ်ဒီး နမၤတလီၤစ့ၢ်ကီးအီၤဘၣ်. ဒီးပမ့ၢ်ဘၣ်ကွၢ်က့ၤ ပှၤခံဂၤအံၤန့ၣ် ခီဖျိလၢအဝဲသ့ၣ်တဖၣ် မ့ၢ်ပှၤလၢအပျ့ၤယွၤအဃိသတးန့ၣ် ကစၢ်ယွၤန့ၣ်ဟ့ၣ်ကူၣ်သ့သ့ၣ်ညါအီၤလီၤ. ဒီးဖဲန့ၣ် စီၤပၤန့ၣ်တဲအီၤလၢဘၣ်မနုၤအဃိသတးလၢသုဘၣ်ပာ်မူဝဲဒၣ် ပိာ်ခွါဖိသၣ်သ့ၣ်တဖၣ်လဲၣ်. ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ်တဲဒၣ် တၢ်လၢပှၤဧ့ၤဘြံၤမုၣ်သ့ၣ်တဖၣ်န့ၣ် မ့ၢ်ပှၤလၢအဂံၢ်အဘါဆူၣ်, တချုးလၢပလဲၤတုၤဒံးဘၣ်ဒီး အဝဲသ့ၣ်တဖၣ်န့ၣ် အိၣ်ဖျဲၣ်ဝံၤလံအဖိလံ, ပလဲၤတတုၤဒၣ်လဲာ်န့ၣ်အိၣ်ဖျဲၣ်လံ. ဒီးဖဲန့ၣ်ဖၤရိၤန့ၣ် အဝဲမၤလိာ်ဒီးပှၤဂီၢ်မုၢ်သ့ၣ်တဖၣ်လၢ ကယဲၢ်ပှၤလၢအဖိလၢအပိာ်ခွါန့ၣ် ကဘၣ်တၢ်တ့ၢ်လီၤလၢထံမိၢ်ပှၢ်အပူၤလီၤ. ပမ့ၢ်ကွၢ်လၢ လံာ်ခံမိၤၡ့အဆၢဒိၣ် 1 အဆၢဖိ 22 အပူၤဖဲန့ၣ် ဖဲန့ၣ်ပမ့ၢ်ဘၣ်ကွၢ်က့ၤလၢမိၢ်သ့ၣ်တဖၣ်အဂီၢ် ပၢ်သ့ၣ်တဖၣ်အဂီၢ် ဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢ ကဲထီၣ်ဒၣ်တၢ်သူၣ်ကိၢ်သးဂီၤတမံၤလီၤ. ဒီးလၢဆၢကတီၢ်ဖဲန့ၣ်အပူၤန့ၣ် ပှၤအိၣ်စ့ၢ်ကီးဒၣ်တဂၤ လၢအမ့ၢ်ဝဲဒၣ်နီၢ်ယိကဘ့ၣ်န့ၣ် အဝဲအိၣ်ဖျဲၣ်ထီၣ်စ့ၢ်ကီးအဖိခွါ လၢအမ့ၢ်ဝဲဒၣ်စီၤမိၤၡ့ ဒီးပာ်ခူသူၣ်ဝဲလၢဟံၣ်ပူၤ 3 လါလီၤ. မ့ၢ်ဂ့ၢ်လံာ်စီဆှံပာ်ဖျါထီၣ်ဝဲလၢ ဖိခွါတဂၤအံၤန့ၣ် ထံၣ်န့ၢ်လၢမ့ၢ်ဒၣ်ပှၤဂ့ၤ ဒီးပာ်ခူသူၣ်ဝဲလီၤ. တမ့ၢ်ထဲဂီၤလၢ နီၢ်ယိကဘ့ၣ်အဖိခွါဘၣ်, နၤနၤယၤယၤမတၤတၢ်အဖိလီၤ. တုၤမ့ၢ်လၢပှၤလၢအအိၣ်ဒီးအဖိဘျီဒ်န့ၣ် ကအဲၣ်ဝဲလီၤ. ပကွၢ်ကဒါက့ၤန့ၣ် ပထံၣ်ဘၣ် တၢ်လၢမိၢ်သ့ၣ်တဖၣ်န့ၣ် တဘၣ်တဲလၢကမၤသံအဖိတဂ့ၤ. တဘျီတခီၣ်မ့ၢ်ပာ်လီၤအဖိတၢ်သွံၣ်မ့ၢ်အ့ၣ်ဘၣ်အီၤဒၣ်လဲာ်န့ၣ် အဝဲသ့ၣ်တဖၣ်အိၣ်ဝဲတသ့ စူးဝဲတသ့ဘၣ်. အဃိသတးဒီး ပမ့ၢ်ဘၣ်ကွၢ်က့ၤတၢ်မၤအသးအံၤဒ်ဒီး ပဒိစ့ၢ်ကီးအီၤသ့လီၤ. ဒီးဖဲန့ၣ်အဆၢကတီၢ်န့ၣ် လၢခံသ့ၣ်ညါက့ၤဝဲလၢ ပာ်ခူသူၣ်ဝဲန့ၣ်တဘၢလၢၤဘၣ်, ဘၣ်ဆၣ်သနာ်က့ အဝဲအိၣ်ဒံးဒီးတၢ်မုၢ်လၢ် လၢဖိတဂၤအံၤကမူဒံးဝဲ. မ့မ့ၢ်ဘၣ်ဖဲအဝဲန့ၣ်မ့ၢ်တအိၣ်လၢၤဒီးတၢ်မုၢ်လၢ် မ့ၢ်တဲလၢအီၤ တၢ်ဝဲအံၤဒ်စီၤပၤဟ့ၣ်လီၤတၢ်ကလုၢ်လံန့ၣ်, တုၤမ့ၢ်လၢစီၤပၤမ့ၢ်တဲတၢ်န့ၣ် တကဲထီၣ်န့ၣ်တသ့ဘၣ်န့ၣ် အဝဲမ့ၢ်အိၣ်ဒီးတၢ်ပာ်လီၤသးဒ်န့ၣ်ဘၣ်သ့ၣ်သ့ၣ် ဖိတဂၤအံၤန့ၣ် အသးသမူန့ၣ် ကမၤကတၢၢ်ကွံာ်ဝဲဖဲန့ၣ်လီၤ. ဘၣ်ဆၣ်သနာ်က့မိၢ်အံၤန့ၣ် ပထံၣ်အိၣ်လၢအိၣ်ဒီးတၢ်မုၢ်လၢ် လၢအမူဝဲဒၣ်လၢဖိတဂၤအံၤအဂီၢ်လၢခံန့ၣ် လံာ်စီဆှံတၢ်မ့ၢ်တၢ်တီ ပာ်ဖျါန့ၢ်ပှၤလၢအဝဲန့ၣ်ဟံးန့ၢ်ဝဲဒၣ် ဆှဲကိမ့ၤချံဖိဒီးအဝဲန့ၣ်ဖှူဝဲဒီးကျဲတံၢ်ကိၣ်လိာ်, ဒီးပာ်လီၤဝဲဒၣ်လၢ အဖိခွါတဂၤအံၤပာ်လီၤဝဲဒၣ်လၢ ချံဖိတဘ့ၣ်န့ၣ်အပူၤ, ဒီးထိၣ်ထွံလီၤဒၣ်ဒီး ဖဲန့ၣ်စ့ၢ်ကီးမၢဒၣ်အဝဲၢ်မုၣ်တဂၤန့ၣ် လဲၤကွၢ်ဟံၣ်အီၤန့ၣ်လီၤ. ဒ်သိး အပုၢ်တဂၤအံၤ တၢ်ကမၤအီၤအသးဒီးဒ်လဲၣ်န့ၣ် မၢအဝဲၢ်လဲၤကွၢ်ဟံၣ်လီၤ. ဒီးပမ့ၢ်ဘၣ်တဲလၢဖုၣ်န့ၣ် စီၤမိၤၡ့ဖိန့ၣ်ဘၣ်တၢ်ထံၣ်န့ၢ်အီၤ လၢစီၤပၤအဖိမုၣ် ဒီးဘၣ်တၢ်က့ၤကွၢ်လုၢ်ဒိၣ်ထီၣ်န့ၣ်လီၤ. တၢ်လၢယအဲၣ်ဒိးတဲဖဲအံၤတခီန့ၣ် ခီဖျိလၢ မိၢ်တဂၤအိၣ်ဒီးတၢ်မုၢ်လၢ်လၢအမူ အဃိသတး အဝဲကျဲးစၢးတၢ်လၢဖိအဂီၢ်, ဒီးပကထံၣ်ဘၣ်လၢခံန့ၣ် ဖိတဂၤအံၤကဲထီၣ်ဒၣ်ပှၤလုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. ဒီးပှၤခံဂၤတဂၤလၢ တၢ်လၢပအဲၣ်ဒိးမၤလိလၢအအိၣ်ခီဖျိလၢအိၣ်ဒီးတၢ်မုၢ်လၢ်လၢအမူန့ၣ် မ့ၢ်ဝဲဒၣ် ဖဲလံာ်ယိၤဟၣ်အဆၢဒိၣ် 5 ဖဲန့ၣ် ပှၤလၢဘၣ်ဆူးဘၣ်ဆါအိၣ်ဝဲဒၣ် 38 နံၣ်တဂၤန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤပှၤတဂၤအံၤ ဟ့ၣ်ပှၤတၢ်မၤလိအါမး လၢပသးသမူအတၢ်လဲၤဆူညါအဂီၢ်န့ၣ်လီၤ. ပကထံၣ်ဘၣ်က့ၤတၢ်ကွဲးဖဲန့ၣ် ပာ်ဖျါဝဲဒၣ်လၢ လၢယရူၤၡလ့ၣ်ဖဲန့ၣ် နိၣ်အိၣ်ဝဲဒၣ်တနိၣ် လၢဧ့ၤဘြံၤကျိာ်န့ၣ် ဘၣ်တၢ်ကိးလၢနိၣ်ဘ့းသ့းစဒၤ, ဒီးတၢ်လၢနိၣ်တနိၣ်အဝဲန့ၣ် အဆၢကတီၢ်အိၣ်ဝဲဒၣ်တကတီၢ် လၢမူခိၣ်ကလူးန့ၣ် အဝဲတဲဒၣ်ဟဲမၤဟူဝဲဒၣ်ထံ, ဒီးဖဲလၢ မူခိၣ်ကလူးမ့ၢ်ဟဲမၤဟူဝဲထံအဆၢကတီၢ်န့ၣ် ပှၤဘၣ်ဆူးဘၣ်ဆါလၢအမ့ၢ်လဲၤဆူၣ်လီၤသးဆိကတၢၢ်တဂၤန့ၣ် အဝဲန့ၣ်ဘျါက့ၤဝဲဒၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်ခီဖျိလၢ ပှၤနၢ်ဟူဒၣ်တၢ်ဂ့ၢ်တၢ်ကျိၤဒ်န့ၣ်အဃိသတးဒီး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်အိၣ်ဝဲဒၣ်အါမး, ဒီးလၢအကျါန့ၣ်အိၣ်စ့ၢ်ကီးဒၣ်ဒီး ပှၤဘၣ်ဆူးဘၣ်ဆါလၢ အဆါတ့ၢ်ဝဲဒၣ် 38 နံၣ်တဂၤအံၤန့ၣ်လီၤ. ဒီးဒ်န့ၣ်အသိး အမူသကိးလၢအဂၤလၢအမ့ၢ်ဝဲဒၣ် ပှၤဘၣ်တၢ်ဆါလၢအမ့ၢ်ပှၤမဲာ်ဘျီၣ် ပှၤခီၣ်ဟးဂီၤ ပှၤဃ့ဆူၣ်ဃ့ထီသ့ၣ်တဖၣ်စ့ၢ်ကီးအိၣ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. ဒီးတၢ်လၢယမၤန့ၢ်က့ၤတၢ်မၤလိလၢပှၤတဂၤအံၤအအိၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် ခီဖျိလၢအဝဲအိၣ်ဒီးတၢ်မုၢ်လၢ်, ဒီးအတၢ်မုၢ်လၢ်အံၤစ့ၢ်ကီးမူဝဲဒၣ်လီၤ. နဆါပသး 38 နံၣ်အတီၢ်ပူၤန့ၣ် တဘျီတခီၣ်မ့မ့ၢ်ဘၣ်ဖဲပှၤန့ၣ် ပသူၣ်ကလီၤဘှံးသးကလီၤတီၤဒီး ပတၢ်မုၢ်လၢ်န့ၣ် ကဟဲမၤကွံာ်ဒၣ်လၢကျဲလီၤ. ပတတဲ ပှၤဘၣ်ဆူးဘၣ်ဆါတဂၤအံၤဘၣ်. တဘျီတခီၣ်ဒၣ်လဲာ်န့ၣ် ပဝဲသ့ၣ်တဖၣ် ဖးအိၣ်လၢပှၤသိၣ်ပှၤကျါဒ်အိၣ်လံတနံၣ်ခံနံၣ်မၤသးဒ်သိးလၢ ပတၢ်မုၢ်လၢ်န့ၣ် အဲၣ်ဒိးလၢာ်ကွံာ်ဘၣ်အသး လၢပတၢ်အိၣ်မူပတၢ်လဲၤခီဖျိအဖီခိၣ်လီၤ. ဘၣ်ဆၣ်သနာ်က့န့ၣ် တၢ်လၢပဘၣ်က့ၤဆိကမိၣ်က့ၤတကပၤန့ၣ်နီၤ, မ့ၢ်ပှၤအိၣ်အတီၢ်တုၤန့ၣ် ပလီၢ်ဘှးပူၤတဘျီဘျီဧါနီၤ, ကစၢ်ယွၤဒုးသးဝံၤလီၤဒိပှၤန့ၣ် အလီၢ်လၢပဘၣ်က့ၤဆိကမိၣ်က့ၤလီၤနီၤ. မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယွၤန့ၣ်ဆိၣ်ဂ့ၤတ့ၢ်လံပှၤလၢတၢ်ဂ့ၢ်အါမံၤ, တဘျီတခီၣ်န့ၣ်မၤသးလၢ ပဝဲသ့ၣ်တဖၣ်န့ၣ် ပအဲၣ်ဒိးကဒံကဒါဒ်လၢအဝဲအတၢ်ပၢတၢ်ဆှၢအဖီလာ်, တၢ်လၢယမၤန့ၢ်က့ၤတၢ်မၤလိလီၤနီၤ. ပမ့ၢ်ဘၣ်ကွၢ်က့ၤ ပှၤတဂၤအံၤန့ၣ် စးဝဲဒၣ် 38 နံၣ်, ဒီးဖဲန့ၣ်န့ၣ် အဝဲန့ၣ်အိၣ်လီၤဖဲန့ၣ်လီၤ. ဒီးနစ့စါလီၤနီၤ, နစိၤနစါနခိၣ်ဟးဂီၤနဟးတသ့ဘၣ်. ဒီးတုၤမ့ၢ်လၢတၢ်ဆၢကတီၢ်မ့ၢ်ဘၣ်ဘၣ်ဖုးလၢ မူခိၣ်ကလူးမ့ၢ်အမၤဝၤထံန့ၣ်နီၤ, ပှၤလၢအကဲဒံးဝဲတစဲးတမှဲးသ့ၣ်တဖၣ်ဒ်န့ၣ်အသိး ပှၤလၢဟးဝဲသ့သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်အဝဲသ့ၣ်တဖၣ်ကလဲၤလီၤဝဲလၢမဲာ်ညါလီၤ. ဒီးအဝဲန့ၣ်ကစၢ်ခရံာ်သံကွၢ်အီၤ, မ့ၢ်တၢ်မိၣ်ဘျါက့ၤနသးဧါနီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ် တဲဆၢက့ၤကစၢ်ခရံာ်နီၤ, သးအဲၣ်ဒိးဘျါလီၤ. ဘၣ်ဆၣ်သနာ်က့ဒီး ခီဖျိလၢ မူခိၣ်ကလူးမ့ၢ်ဟဲမၤဟူးဝးထံန့ၣ်နီၤ, ပှၤလၢဟးဝဲသ့သ့ၣ်တဖၣ်န့ၣ် လဲၤလီၤလၢသးမဲာ်ညါအဃိသတးန့ၣ် သးဒုးသးဘၣ်အိၣ်တ့ၢ်လၢလီၢ်ခံလီၤ. ဒီးဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢအဝဲ မ့ၢ်အိၣ်လၢတၢ်ဆူးတၢ်ဆါယံာ်ဖးဒိၣ်ဘၣ်ဆၣ်သနာ်က့န့ၣ်နီၤ, အိၣ်ဒံးဝဲဒီးတၢ်မုၢ်လၢ်လၢအကဘျါက့ၤဝဲလီၤ. ဒီးဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ်တဲအီၤလီၤ, ဂဲၤဆၢထၢၣ်ဟံးန့ၢ်နလီၢ်မံဒီးဟးတက့ၢ်နီၤ. ဒီးဖဲန့ၣ်တကီၢ်ခါန့ၣ် အဝဲဟံးန့ၢ်အလီၢ်မံဒီးဟးက့ၤဝဲဒၣ်လီၤ. တၢ်လၢပအဲၣ်ဒိးဟံးန့ၢ်တၢ်မၤလိတခီန့ၣ် အဝဲမ့ၢ်အိၣ်ဒီးတၢ်ကီတၢ်ခဲဒ်လဲၣ်ဒ်လဲၣ် လၢအါနံၣ်အါလါဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢထီဘိအိၣ်ဒီးတၢ်မုၢ်လၢ်လၢအမူအဃိသတးဒီး ပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲဒိးန့ၢ်ဘၣ်က့ၤဝဲဒၣ်တၢ်မၤနၢၤလၢတၢ်အိၣ်မူအပူၤန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢပသးအိၣ်မၤလိန့ၣ်မ့ၢ်ဝဲဒၣ် တၢ်ထုကဖၣ်အမူနီၤ, တၢ်ထုကဖၣ်အမူ ပှၤကွဲးလံာ်တဂၤပာ်ဖျါဝဲဒၣ်လၢ တၢ်လၢ ပှၤခရံာ်ဖိန့ၣ်နီၤ အတၢ်သးထီၣ်သးလီၤအကလံၤကျိၤမ့ၢ်ဝဲဒၣ်တၢ်ထုကဖၣ်လီၤ. တဘျီတခီၣ်ပနၢ်ဟူဘၣ်က့ၤလၢ မိၢ်ပၢ်ခိၣ်နၢ်သရၣ်သမါတနီၤ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ် ခီဖျိလၢကလံၤကျိၤ ဒီးဒ်န့ၣ်အသိးခီဖျိလၢအကလံၤကျိၤမၤတံာ်တာ်အဃိသတးဒီး ကဘၣ်ကသါဝဲဒၣ်လၢစဲးဖိကဟးအိၣ်ဝဲဒၣ်န့ၣ်လီၤ. ပဒိသူၣ်ဒိသးသ့ကစီဒီလီၤ. မ့ၢ်အဂ့ၢ်ဒ်လဲၣ် ပမ့ၢ်ဘၣ်ကွၢ်က့ၤပအိၣ်မူအဝဲအံၤ တဘျီတခီၣ် ပကသါ ပကတဲပကသါလိၤလိၤလၢ်လၢ်လံမးန့ၣ် ကဲထီၣ်ဒံးတၢ်ကီတၢ်ခဲလၢပဂီၢ်အိၣ်ဒံးဝဲဒၣ် အဃိသတးဒီးပဒိသူၣ်ဒိသးလၢအဝဲသ့ၣ်တဖၣ်အဂီၢ်သ့ကစီဒီစ့ၢ်ကီးန့ၣ်လီၤ. ဒ်န့ၣ်အသိးပမ့ၢ်ဘၣ်ကွၢ်က့ၤလၢသူၣ်လၢသးတကပၤ ဒ်ပှၤကွဲးတဂၤပာ်ဖျါထီၣ်ဝဲအသိး ပှၤခရံာ်ဖိအတၢ်သးထီၣ်သးလီၤအကလံၤကျိၤန့ၣ်မ့ၢ်ဝဲဒၣ်တၢ်ထုကဖၣ်အသိး တၢ်တုၤမ့ၢ်လၢတၢ်ထုကဖၣ်လၢတအိၣ်ဒီးပှၤဘျီဒ်န့ၣ် ပတၢ်သးထီၣ်သးလီၤအကလံၤကျိၤအံၤန့ၣ် ကကဲထီၣ်စ့ၢ်ကီးတၢ်ကီတၢ်ခဲလီၤ. အဃိသတးအလီၢ်လၢပကဘၣ်ပာ်သူၣ်ပာ်သး လၢပကဘၣ်မ့ၢ်ပှၤသ့ၣ်တဖၣ် လၢရ့ဒီးကစၢ်ယွၤခီဖျိတၢ်ထုကဖၣ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤ ဖဲလၢအိၣ်ဘှံးနံၤ မဟါကဟးခီတၢ်ဘါဒီး ပပၢ်သရၣ်ဖျိမူဒါဝဲဟ့ၣ်ဂံၢ်ဘါပှၤလီၤ. ဒ်သိးပသုတမ့ၢ်ပှၤခရံာ်ဖိလၢအိၣ်တ့ၢ်လၢတၢ်လီၢ်ခံအဂီၢ်န့ၣ်နီၤ, ပကဘၣ်မ့ၢ်ပှၤသ့ၣ်တဖၣ်လၢဖးလံာ်စီဆှံ, ဘါထုကဖၣ်ထီၣ်သရိာ်စိမိၤ, ဟ့ၣ်တၢ်မၤဘူၣ်မၤတီၢ် ဟ့ၣ်တၢ်ဆံဆဲၣ်ပူ, အဝဲအံၤဒ်မၤလိဘၣ် မၤလိစၢၤပှၤအိၣ်ဝဲဒၣ်အါမးလီၤ. အဃိသတးဒီး တကတီၢ်နၣ်ရံၣ်ခဲစ့ၢ်ကီး တၢ်ဂ့ၢ်ခံဘီတဘီ လၢပသးအိၣ်မၤလိန့ၣ်မ့ၢ်ဝဲဒၣ်တၢ်ထုကဖၣ်လၢအမူစ့ၢ်ကီးန့ၣ်လီၤ. ဖဲမဟါတနံၤ ယဃုဖးက့ၤလံာ်တဘ့ၣ်ဘၣ်တဘ့ၣ်ဒီး ယထံၣ်န့ၢ်ဝဲဒၣ်လၢ လံာ်တဘ့ၣ်အပူၤ, ဒီးယဖးဒီးကဲထီၣ်တၢ်ဂံၢ်တၢ်ဘါဒိၣ်မးဒီး အဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးလီၤ. ဖဲလၢလါမ့ၤ 3 သီ ညၣ်စ့ၢ်ခိၣ်အပူၤန့ၣ် ပဖုသရၣ်စိအဝဲနီၢ်ကစၢ်ဒၣ်ဝဲအတၢ်ကွဲးဖျါအိၣ်ဝဲဒၣ်တခါ တဲဝဲဒၣ်ဒီး ပကဘၣ်သူၣ်ထီၣ်ပတၢ်အိၣ်မူလၢတၢ်စူၢ်တၢ်နာ်နီၤ. မ့ၢ်ဂ့ၢ်ဒ်လဲၣ်န့ၣ် အဝဲတဲဒၣ်ဒီး တဘျီန့ၣ် ခဲအံၤန့ၣ်နီၤ လၢမြစ်ကြီးနားဖဲန့ၣ်န့ၣ် အန့ၣ် hotel အိၣ်ဝဲဒၣ်တဖျၢၣ်, ဒီး hotel တဖျၢၣ်န့ၣ်န့ၣ် အဝဲန့ၣ်နီၤ အမံၤဝဲဒၣ်လၢ ကွဲးလီၤဒၣ်အမံၤလၢ Happy, ဒီး hotel တဖျၢၣ်ညါအံၤန့ၣ် အဝဲန့ၣ် ဖဲလၢအန့ၣ်ပှၤမၤတၢ်သးခုကစီၣ်သရၣ်တဂၤဂၤမ့ၢ်လဲၣ်န့ၣ်နီၤ အဝဲသ့ၣ်တဖၣ်န့ၣ်အိၣ်ကလီဘၣ်ဝဲလီၤ. ဒီးလၢအကျါန့ၣ် တၢ်နီၢ်ကစၢ်ဒၣ်ဝဲန့ၣ် တၢ်လဲၤအိၣ်ကလီဘၣ်ဒၣ်ဖဲန့ၣ် 4 နၤ, တၢ်လဲၤမံကလီဘၣ် 4 နၤ, ဒီးဖဲန့ၣ်အဆၢကတီၢ်န့ၣ်နီၤ ဘၣ်တနၤန့ၣ် ပိာ်မုၣ်တဂၤန့ၣ် အတၢ်ဟဲလၢတၢ်အိၣ်, ဒီးတၢ်တဲဒၣ်လၢတၢ်အဲၣ်ဒိးအုၣ်သးသးလၢ တၢ်အဲၣ်ဒိးအုၣ်သးသးလီၤနီၤ. ဒီးဖဲန့ၣ်အဆၢကတီၢ်န့ၣ် သးကွၢ်မ့ၢ်, ဒီးဖဲန့ၣ်အတၢ်ဟဲဘူးထီၣ်လၢတၢ်အိၣ်ဒီး အဝဲန့ၣ်တၢ်ထုးထီၣ်ဒံး, ဒီးပျဲသးလၢအခီၣ်ဒံးခါန့ၣ် ဖျါသူ အန့ၣ်ဖျါသူပံၤသူပာ်ဘၣ်နီၤ. ဒီးယဲလၢယဖးလၢတၢ်ကပၤတဂၤန့ၣ် မၤသးလၢယသးကနီၤလၢယၤ, ဘၣ်ဆၣ်သနာ်က့ ပသရၣ်ဒီးအဝဲအသးကဒ်လဲၣ်ဒ်တသ့ၣ်ညါဘၣ်. ဒီးဖဲန့ၣ်ယဖးဆၢကတီၢ်ဘျီဒ်န့ၣ် ယကစဲးဖးအဂီၢ်န့ၣ် မၤသးဒ်သိးလၢယသးန့ၣ်ကနီၤပသ့လီၤ. ဒီးဖဲန့ၣ်အဝဲတၢ်တဲ နဖိးကွၢ်ဆါကွၢ်သးခီၣ်ဒ့, တၢ်တဲဒီးတမ့ၢ်ဘၣ် နခီၣ်ဒ့တခါအံၤ အသူပံၤသူပာ်ပသ့မ့ၢ်ဒ်လဲၣ်နီၤ. ဒီးလၢခံန့ၣ် အတၢ်တဲသးလီၤနီၤ, တၢ်န့ၣ်သးမ့ၢ်ပှၤတဂၤ လၢအိၣ်ဒီးဟံၣ်ဒီးဃီ, သးသူၣ်ထီၣ်ခရံာ်ဖိဟံၣ်ဖိဃီဖိဒီးအိၣ်ဝဲဒၣ်နံၣ် 30 လံ. ဘၣ်ဆၣ်သနာ်က့ဒီး သးအိၣ်ဒီးသးဝၤန့ၣ် ကန့ၢ်ဒၣ် 3 နံၣ်မးတပှဲၤလၢၤဘၣ်, ဒီးသးဖိန့ၣ်အိၣ်ဝဲဒၣ်လွံၢ်ဂၤ. ဒီးလၢခံန့ၣ်သးဝါန့ၣ် အဝဲကဘၣ်နုာ်လီၤဝဲဒၣ်လၢသုးတၢ်ဖံးတၢ်မၤ, ဒီးဖဲန့ၣ်အဆၢကတီၢ်န့ၣ်နီၤ သးန့ၣ်သးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒီးဖဲန့ၣ်အဆၢကတီၢ်တၢ်ဖှီၣ်တၢ်ယာ်သ့ၣ်တဖၣ်န့ၣ် တူၢ်အိၣ်သးလီၤ. ဘၣ်ဆၣ်သနာ်က့န့ၣ် သးသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်ကတိၤဒ်သးမ့ၢ်ဝဲဒၣ်ပှၤခရံာ်ဖိတဂၤအသိးန့ၣ် တၢ်ကီတၢ်ခဲတၢ်ဖှီၣ်တၢ်ယာ်န့ၣ်နီၤ ပမၤသ့ဒၣ်ထဲလၢတၢ်ထုကဖၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် လၢတၢ်နာ်အပူၤန့ၣ် သးထုကဖၣ်လီၤနီၤ. ဒီးတၢ်တအိၣ်ဒီးသးတၢ်နီတမံၤဘၣ်. လၢအကျါန့ၣ် တၢ်လၢအအိၣ်ဒီးသးန့ၣ်မ့ၢ်ဝဲဒၣ် ကရၢၢ်ဆံးဆံးဖိတဘ့ၣ်လီၤ. ဖဲန့ၣ်အဆၢကတီၢ်န့ၣ် တဲဒၣ်သးတီၢ်လီၤဘါထုကဖၣ်စးထီၣ်လၢဂီၤခီ 6 နၣ်ရံၣ်, ဒီးတုၤလၢမုၢ်ဆါခီ 12 နၣ်ရံၣ် သးတီၢ်လီၤဘါထုကဖၣ်ဒီးသးဒုၣ်တၢ်အီၣ်. ဒီးဖဲန့ၣ်အဆၢကတီၢ်န့ၣ် သးမၤအီၤ 6 လါအခါန့ၣ် မၤသးလၢတၢ်လီၤဆီန့ၣ် တအိၣ်ဒံးတၢ်နီတမံၤဘၣ်. တၢ်လီၤဆီတအိၣ်အမဲာ်ညါန့ၣ် မၤသးသးခီၣ်လံာ်ဒူတခါန့ၣ် စးထီၣ်ဝဲဒၣ် ဒီးဒ်န့ၣ်အသိးကဲထီၣ်ဒၣ်ပူၤလီၤ. ဒီးပှၤအါဂၤဒုးတဲသးလၢပှၤတဂၤအံၤဒုးဃၣ်ကွံာ်လၢအတၢ်ဖံးတၢ်မၤပူၤလံနီၤ. ဘၣ်ဆၣ်သနာ်က့န့ၣ် သးတပျၢ်စုပျၢ်ခီၣ်ဘၣ်, သးအိၣ်ဒံးဒီးတၢ်မုၢ်လၢ်, သးအိၣ်ဒံးဒီးတၢ်မုၢ်လၢ်လၢကစၢ်ယွၤန့ၣ်ကမၤတၢ်လၢသးဂီၢ်လီၤနီၤ. ဒီးဖဲန့ၣ် သးခီၣ်ဒ့မ့ၢ်စးဘၣ်ဆၣ်သနာ်က့ သးထးတီၤလီၤဒီး ဖဲန့ၣ်သးထးဘါထုကဖၣ်တီၤလီၤဒီး အသီ 2 လါအဆၢကတီၢ်ဘျီဒ်န့ၣ်နီၤ, တဲဒၣ်ဒ်သးဃ့တ့ၢ်အသိးတၢ်လီၢ်တကဝီၤန့ၣ်လၢ ကစၢ်ယွၤကမၤန့ၢ်သးဟီၣ်တဲာ်တဖျၢၣ်န့ၣ် လၢတၢ်တဆိကမိၣ်ပာ်သူၣ်ပာ်သးအပူၤန့ၣ်နီၤ, အဝဲတဲဒၣ်လၢ တၢ်ကမၢကမၣ်အပူၤန့ၣ်နီၤ, သးဘှီထီၣ်ဘၣ်ဝဲဒၣ်ဟီၣ်တဲာ်လၢတၢ်လီၢ်ဖဲန့ၣ်, ဒီးဖဲန့ၣ်အဆၢကတီၢ်န့ၣ်နီၤ, သးစံးဘျုးပသ့လီၤကစၢ်ယွၤဒီးသးတဲနီၤ, မ့ၢ်ဘၣ်ဃးလၢပှၤမၤတၢ်သးခုကစီၣ်တဂၤလၢ်လၢ်မ့ၢ်ဟဲန့ၣ် လၢတၢ်လီၢ်အဝဲအံၤအပူၤန့ၣ် ကဘၣ်အိၣ်, ပကတဲလၢအိၣ်ကလီဘၣ်ဝဲဒၣ်လီၤန့ၣ် အဝဲန့ၣ်သးတဲတၢ်ဒီးကစၢ်ယွၤအဃိသတးန့ၣ်နီၤ, သးမၤတီသးကလုၢ်ဒီးပကထံၣ်ဘၣ်လၢအဝဲန့ၣ် ခီဖျိလၢအိၣ်ဒီးတၢ်မုၢ်လၢ်အလၢအပှဲၤလီၤ. ပမ့ၢ်ဘၣ်ကွၢ်က့ၤန့ၣ် လၢကျဲတဝာ်ဒုးတၢ်ကီတၢ်ခဲတအိၣ်ဘၣ်ဆၣ်သနာ်က့ အတၢ်မုၢ်လၢ်န့ၣ် တသံကွံာ်ဒံးဘၣ်. ပကထံၣ်ဘၣ်လၢ ပိာ်မုၣ်တဂၤအံၤ ခီဖျိလၢအိၣ်ဒီးတၢ်မုၢ်လၢ်လၢအမူအဃိသတးန့ၣ်နီၤ, လၢခံန့ၣ်ထံၣ်ဝဲဒၣ်လၢကစၢ်ယွၤမၤတၢ်လီၤလးလၢအဂီၢ် တကးဒံးဘၣ် အဝဲအံၤစ့ၢ်ကီးကဲထီၣ်တၢ်အုၣ်သးဂ့ၤကတၢၢ်လၢပဂီၢ်, ဒီးယဖးဒီး မဲာ်ညါခါန့ၣ် မၤသးလၢဒီးယသးကနီၤကနီၤဘၣ်ဆၣ်သနာ်က့ တုၤမ့ၢ်ယဖးဒီး ကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်ဒိၣ်မးအဃိသတးန့ၣ် အဲၣ်ဒိးဟ့ၣ်ဂံၢ်ဘါစ့ၢ်ကီးယွၤပှၤဂီၢ်မုၢ်သ့ၣ်တဖၣ် လၢ ပိာ်မုၣ်တဂၤအံၤအတၢ်အိၣ်မူအတၢ်လဲၤခီဖျိလီၤ. ပကထံၣ်ဘၣ်က့ၤ ပမ့ၢ်ဘၣ်ကွၢ်က့ၤဒုး လၢပှၤကညီအမ့ၢ်အသးဒုး တမ့ၢ်တၢ်လၢကကဲထီၣ်ဘၣ်န့ၣ် တၢ်နၢ်တၢ်မၤဒိၣ်နီတမံၤန့ၣ် ဘၣ်ဆၣ်သနာ်က့န့ၣ်နီၤ အဝဲ တီၤလီၤဝဲဒၣ်လၢပှၤကညီအမဲာ်ညါဘၣ်. မ့မ့ၢ်တခီန့ၣ် အဝဲန့ၣ် တီၤလီၤဝဲဒၣ်လၢကစၢ်ယွၤအမဲာ်ညါအဃိသတးန့ၣ် ကစၢ်ယွၤတဒုးမဲာ်ဆှးအီၤဘၣ်. ဒ်အိၣ်ဒီးအတၢ်တိာ် အိၣ်ဒီးအတၢ်မုၢ်လၢ်အသိးန့ၣ် ကစၢ်ယွၤမၤလၢထီၣ်ပှဲၤထီၣ်န့ၢ် အဝဲအတၢ်အိၣ်မူ အတၢ်လိၣ်ဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤပှၤလၢအကဲထီၣ် တၢ်ကွၢ်လိလၢပဂီၢ်ဒ်စီၤဒၤဝံးလီၤ. တဲဝဲဒၣ် တနံၤတနံၤ 70 ဒ်ယကစံးထီၣ်ပတြၢၤနၤလီၤ. ပဝဲသ့ၣ်တဖၣ်ဒုး ပမၤအီၤတထီၣ်ဘးဘၣ်, ပဟံးအီၤတထီၣ်ဘးဘၣ်, ဘၣ်ဆၣ်သနာ်က့ တၢ်လၢပကဘၣ်မၤတခီန့ၣ်နီၤ ပကဘၣ်မၤကယီကယီဒ်သိးပမၤကထီၣ်ဘးအဂီၢ်လီၤ. ဖဲလၢပမ့ၢ်မၤလိကစၢ်ယွၤအကလုၢ်ကထါ တဘျီဝံၤတဘျီ တဘျီဝံၤတဘျီန့ၣ် ပပၢ်သရၣ်ဒိၣ်အဝဲတဲပှၤလီၤနီၤ, ပသုတနၢ်ဟူ, ပသုတမၤကတၢၢ်ဒၣ်အီၤလၢတၢ်နၢ်ဟူတဂ့ၤ. မ့မ့ၢ်တၢ်လၢပကဘၣ်မၤကတၢၢ်တခီန့ၣ်မ့ၢ်ဝဲဒၣ် ပကဘၣ်အိၣ်မူပိာ်ထွဲ, ပကဘၣ်မၤထွဲအီၤစ့ၢ်ကီးန့ၣ်လီၤ. ဖဲလၢယဟဲအိၣ်လၢတီအူအတီအတွဲန့ၣ် ဖဲလၢယမ့ၢ်ဖးလံာ်စီဆှံတဘျီလၢ်လၢ်, ဒီးတၢ်လၢအဒုးသ့ၣ်နီၣ်ထီၣ်က့ၤယၤ တၢ်လၢယကမၤအီၤန့ၣ် တလၢတပှဲၤဘၣ်, ဘၣ်ဆၣ်သနာ်က့ဒီး တၢ်လၢအဒုးသ့ၣ်နီၣ်ထီၣ်က့ၤယၤလၢယကဘၣ်မၤအီၤန့ၣ်နီၤ, လံာ်စီဆှံသၢတီၤ တၢ်မ့ၢ်တၢ်တီသၢတီၤန့ၣ် သိၣ်လိယၤထီဘိ. ပမ့ၢ်ဘၣ်ကွၢ်က့ၤန့ၣ် တၢ်လၢယၤန့ၣ် တၢ်လၢယဘၣ်သူၣ်ဘၣ်သးန့ၣ်မ့ၢ်ဝဲဒၣ် ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, မ့ၢ်ဂ့ၢ်ဒ်လဲၣ်န့ၣ် တၢ်ဂ့ၢ်လၢအသိၣ်လိယၤဖဲန့ၣ်မ့ၢ်ဒၣ်ဖိသၣ်တဂၤလီၤနီၤ. ပမ့ၢ်ဘၣ်ကွၢ်က့ၤဖိသၣ်တဂၤန့ၣ် အဝဲတမ့ၢ်ပှၤတဂၤလၢအပ့ၢ်သံကီသံဘၣ်. ခီဖျိလၢအဝဲတမ့ၢ်ပှၤလၢအပ့ၢ်သံကီသံအဃိသတးဒီး အဝဲန့ၣ်ဟ့ၣ်ညီတၢ်လၢ ကစၢ်ခရံာ်အပျဲၢ်သ့ၣ်တဖၣ်အိၣ်လၢအကိၣ်ယဲၢ်ဖျၢၣ်ညၣ်ခံဘ့ၣ်, ဒီးယနီၢ်ကစၢ်ဒၣ်ယဲစ့ၢ်ကီး တၢ်လၢယမၤလိန့ၢ်န့ၣ်နီၤ, ဖိသၣ်ဒၣ်လဲာ်န့ၣ် အဝဲသ့ၣ်ညါလၢဟ့ၣ်ညီတၢ်နီၤ, ယနီၢ်ကစၢ်ဒၣ်ယဲန့ၣ် မ့ၢ်ယမၤလံအီၤတၢ်မနုၤလဲၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်လၢအသိၣ်လိက့ၤယၤန့ၣ် တၢ်ဂ့ၢ်အဝဲန့ၣ် လၢယကဘၣ်မ့ၢ်ပှၤတဂၤ လၢဟ့ၣ်တၢ်လၢပှၤလၢအလိၣ်ဘၣ်ယတၢ်မၤစၢၤ ဖဲလၢတၢ်လၢအသ့ဒီးယၤ ဒီးဒ်န့ၣ်အသိး တၢ်ဂ့ၢ်အဂၤတမံၤလၢအသိၣ်လိယၤန့ၣ်မ့ၢ်ဝဲဒၣ် ပှၤဘၣ်တၢ်ဆါအၢအဂ့ၢ်လီၤ. တဘျီတခီၣ်န့ၣ် ပတဲလၢ ပှၤဘၣ်တၢ်ဆါအၢသ့ၣ်တဖၣ်န့ၣ် ကစၢ်ခရံာ်မၤဘျါက့ၤအီၤဒီးတဟဲက့ၤစံးဘျုးက့ၤကစၢ်ယွၤလၢၤဘၣ်. ဒီးပတဲဒၣ်လၢပှၤလၢအဟဲက့ၤစံးဘျုးဒၣ်ကစၢ်ယွၤတဂၤအဂ့ၢ်န့ၣ်လီၤ. ဘီန့ၣ်မၤသးလၢတၢ်မိၣ်ထံၣ်အံၣ်ထံၣ်ဆံးဘၣ်ပသး ပှၤလၢတဟဲက့ၤစံးဘျုးတၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်နီၤ တၢ်လၢယက့ၤမၤနၢၤက့ၤတၢ်မၤလိလၢအဝဲသ့ၣ်တဖၣ်အအိၣ်န့ၣ်နီၤ ယကဘၣ်ဟံးန့ၢ်အီၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် ယဆိကမိၣ်က့ၤ အဒိဘၣ်ဖု တၢ်ကလုၢ်မ့ၢ်လီၤဘၣ်ဖုလၢ ခဲမုၢ်ဆ့ၣ်န့ၣ် သုက့ၤလၢသဝီသ့လံ. ဒီးဘၣ်သ့ၣ်သ့ၣ်န့ၣ် ယကကတဲာ်ကတီၤထီၣ်ယတၢ်ဘိၣ်တၢ်စၢၤ ယလီၢ်ယကျဲသ့ၣ်တဖၣ်လီၤ. လီၤဂာ်လၢအဂၤ ယကတသ့ၣ်နီၣ်ဘါထုကဖၣ်လၢၤဘၣ်န့ၣ် တၢ်လၢယမၤလိန့ၢ်တၢ်လၢပှၤသ့ၣ်တဖၣ်အံၤအအိၣ်. ဒီးဖဲန့ၣ်အဆၢကတီၢ်န့ၣ်နီၤ ယတဲ အဒိဘၣ်ဖု ပကက့ၤတၢ်စဲးစဲးအံၤလီၤ. သရၣ်ဒိၣ်မ့ၢ်တဲဘၣ်ဖုလၢ ဟဲပကစံးဘျုးစံးဖှိၣ်က့ၤတၢ်န့ၣ် ယဘၣ်ထံၣ် ယကတပာ်လၢၤလၢပှၤသ့ၣ်တဖၣ်န့ၣ်အကျါ. ဒီးဖဲန့ၣ်ယဘၣ်မၤလိန့ၢ်က့ၤတၢ် ပတဲလၢအဝဲသ့ၣ်တဖၣ်ဒုး တဘျီတခီၣ်န့ၣ် ပတဲလၢအဝဲသ့ၣ်တဖၣ်န့ၣ် တမ့ၢ်ပှၤလၢအစံးဘျုးက့ၤကစၢ်ယွၤဘၣ်န့ၣ် ပအဲၣ်ဒိးကွၢ်ကပာ်ကွံာ်အီၤ, ဘၣ်ဆၣ်သနာ်က့ တၢ်လၢပဘၣ်ဟံးန့ၢ်က့ၤတၢ်မၤလိလၢ အဝဲသ့ၣ်တဖၣ်န့ၣ် အိၣ်ဒၣ်အါမးလီၤ. ဒ်န့ၣ်အသိး တၢ်ဂ့ၢ်လၢ တၢ်လၢယမၤလိန့ၢ်က့ၤလၢခံကတၢၢ်တမံၤန့ၣ် မ့ၢ်ဝဲဒၣ် ၡၤမရံဖိအဂ့ၢ်လီၤ. တဘျီတခီၣ်န့ၣ် ပတဲပှၤလုၢ်တၢ်အဒိၣ် ဒီးပှၤလ့ၤဝံဒု တကနၣ်ဝဲဒၣ်ပှၤဘၣ်ဆူးဘၣ်ဆါတဂၤန့ၣ်ဘၣ်, ပှၤဘၣ်တၢ်တီၢ်အီၤတဂၤန့ၣ်ဘၣ်. ဒီးလၢခံန့ၣ် တၢ်လၢယမၤလိန့ၢ်က့ၤန့ၣ်နီၤ, ဒ်သိးယသုတကဲထီၣ်ပှၤဒ်န့ၣ်အဂီၢ်န့ၣ် ကစၢ်ခရံာ်ဟ့ၣ်တ့ၢ်ဒၣ်ပှၤတၢ်ဒိတၢ်ဂ့ၤ လၢပကဘၣ်မၤလိအီၤလီၤနီၤ. မ့ၢ်အဂ့ၢ်ဒ်ပှၤလၢအလိၣ်ဘၣ်ပတၢ်မၤစၢၤန့ၣ် အိၣ်ဒၣ်အါမးလီၤ. တၢ်လၢပမၤစၢၤအီၤမ့ၢ်တသ့ လၢခံကတၢၢ်န့ၣ် တၢ်လၢပမၤစၢၤအီၤသ့န့ၣ် မ့ၢ်ဝဲဒၣ်တၢ်ထုကဖၣ်လီၤ. ဒီးဖဲန့ၣ်အဆၢကတီၢ်တဘျီဘၣ်တဘျီ ဖဲယနီၢ်ကစၢ်ဒၣ်ယဲ ယမ့ၢ်ဘါထုကဖၣ်န့ၣ် ယတဲကစၢ်ယွၤဧၢ, ဒ်ယအိၣ်ဒီး လံာ်စီဆှံသၢတီၤအံၤ မ်ကမူအီၤလၢယပူၤ ခီဖျိလၢယမၤန့ၢ်တၢ်မၤလိဝဲအံၤ, ဒီးယတၢ်ထုကဖၣ်ဝဲန့ၣ်နီၤ ယစိာ်မူစိာ်ဂဲၤအီၤတုၤလၢခဲအံၤအဃိသတးန့ၣ်နီၤ, ယသ့ၣ်ညါဘၣ်လၢကစၢ်ယွၤန့ၣ်ဆိၣ်ဂ့ၤဒံးယၤ, ဒီးတသ့ဖဲအသ့န့ၣ် ပမၤစၢၤဘၣ်ဒံးပှၤလၢပဃၢၤ ခီဖျိလၢ ပမၤစၢၤဘၣ်လၢပတၢ်ထုကဖၣ် အဝဲန့ၣ်မ့ၢ်စ့ၢ်ကီးတၢ်လၢအမၤသးခုယၤတမံၤစ့ၢ်ကီးန့ၣ်လီၤ. အဃိသတးဒီးဒ်မုၢ်ဂီၤဒီကတီၢ်နၣ်ရံၣ်ခဲအံၤ တၢ်ဂ့ၢ်လၢ ပမၤလိအီၤဒုးအိၣ်ဒၣ်ခံမံၤလီၤ. တၢ်လၢကြၢးဒီးပဝဲပှၤခရံာ်ဖိ ပမ့ၢ်ဘၣ်ကွၢ်ဒုးတၢ်ဂ့ၢ်တၢ်ကျိၤဒုးကအိၣ်ဒၣ်အါမး ဘၣ်ဆၣ်သနာ်က့ထဲမုၢ်ဂီၤဒီကတီၢ်နၣ်ရံၣ်ခဲအံၤ ဒ်ယတဲတ့ၢ်လံအသိးလီၤ. သးမုၢ်စီဆှံထိးဘၣ်ယၤ လၢမံၤခံဖျၢၣ်အံၤအဃိသတးန့ၣ်နီၤ, ဒ်ပမၤလိတ့ၢ်အီၤ တၢ်န့ၣ်တၢ်မုၢ်လၢ်အမူ ခံမံၤတမံၤန့ၣ် တၢ်ထုကဖၣ်အမူန့ၣ်နီၤ, မ်ကမူဝဲလၢပဝဲကိးဒံနီၢ်ဂၤဒဲးပသးကံၢ်ပူၤ, ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါ တကးဒံးဘၣ်ကကဲထီၣ်က့ၤ သးသဟီၣ်အဂ့ၤကတၢၢ်, ဒီးဒ်န့ၣ်အသိး ကမ့ၢ်စ့ၢ်ကီးတၢ်လဲၤကျဲအဂ့ၤကတၢၢ်လၢပတၢ်အိၣ်မူခါဆူညါန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.